မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါအီးကထိဘၢၣ်ထီၣ်အသီ 10, ဒီးပကမၤလိသကိး 2 ၡမူၤအ့လး အဆၢဒိၣ် 5 အဆၢဖိ 1 ပလၢ 25 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, နမ့ၢ်ပကစၢ်ဒီးပယွၤဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နလုၢ်အီၣ်လုၢ်အီပှၤ, နခုကယာ်ပှၤတၢ်ဘျုးလီၤ. နဘျုးနဖှိၣ်လၢပှဲၤထူးထီၣ်မးလၢပဂီၢ်ထီဘိတဘိယူၢ်ဃီအဃိသတးဒီး, ပမၤလၤမၤကပီၤက့ၤကစၢ်ခီဖျိ ပရ့ဒီးနၤ, ပမၤလိနကလုၢ်နကထါ, ဒီးကတီၢ်နၣ်ရံၣ်ခဲပအိၣ်ကတဲာ်ကတီၤပသး လၢပကမၤလိထံၣ်န့ၢ်နကလုၢ်နကထါတၢ်မ့ၢ်တၢ်တီ, ကစၢ်ယွၤကအိၣ်ဒီးပှၤ, ကစၢ်ယွၤဆိၣ်ဂ့ၤက့ၤပှၤ, ခွဲးသူၣ်ခွဲးပျီကွံာ်ပသူၣ်ကံၢ်သးလဲ ဒီးလူလီၤနသးမုာ်စီဆှံ, နတၢ်ကူၣ်သ့, နတၢ်သးစၢ်, နတၢ်နူပၢၢ်နၢ်ဘှါ, နတၢ်ဆိၣ်ဂ့ၤဆိၣ်ဝါ လၢပဝဲကိးဒံကိးနီၢ်ဒဲးအလိၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 2 ၡမူၤအ့လး အဆၢဒိၣ် 5 အဆၢဖိ 1 ပလၢ 25 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ယူဒၤသရ့အစီၤပၤ, ပှၤယူဒၤဖိဒီးပှၤအံၣ်စရ့လးဖိ ပှၤခံဒူၣ်န့ၣ်လီၤ. ကီၢ်ခံဘ့ၣ်အစီၤပၤန့ၣ် ဒၤဝံးကဲထီၣ်ထဲတဂၤဧိၤအံၤန့ၣ်လီၤ. စီၤဒၤဝံးကဲထီၣ်ဝဲစီၤပၤထဲတဂၤဧိၤဒီး အဝဲအံၤန့ၣ် ကမ့ၢ်ဝဲဒၣ်ဖဲ BC 1900 ဒီး 970 အဘၢၣ်စၢၤန့ၣ်လီၤ. 1090 တခီဒီး အခီပညီန့ၣ်န့ၣ် 970 အဘၢၣ်စၢၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 4 ဒီးအဆၢဖိ 5 လီၤ. အဆၢဖိ 4 ဒီးအဆၢဖိ 5 န့ၣ်စံးဝဲဒၣ်, ဒီးလၢစီၤဒၤဝံးကဲသီစီၤပၤန့ၣ် အသးပှၢ်အနံၣ် 30, ဒီးကဲစီၤပၤအနံၣ် 40 လီၤ. ဒီးကဲစီၤပၤလၢယူဒၤအဖီခိၣ် 7 နံၣ်ဒီး 6 လါ လၢဃ့ဘြိၣ်အပူၤ, ဒီးကဲစီၤပၤလၢအံၣ်စရ့လးခဲလၢာ်, ဒီးယူဒၤအဖီခိၣ် 33 နံၣ်လၢယရူၤၡလ့ၣ်အပူၤလီၤ. ကဲသီစီၤပၤထဲလၢယူဒၤအဖီခိၣ်န့ၣ် အဝဲ 7 နံၣ်ဘျဲၣ်, ဒီးအဝဲကဲဝဲဒၣ်စီၤပၤ လၢပှၤအံၣ်စရ့လးဖိ ပှၤယူဒၤဖိခဲလၢာ်အဖီခိၣ်န့ၣ်မ့ၢ်ဝဲဒၣ် 33 နံၣ်ဃၣ်ဃၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဘီမုၢ်ပာ်ဖှိၣ်ထီၣ်က့ၤအသး, ဒီးမ့ၢ်က့ၤတၢ်တမံၤဃီ လၢကစၢ်ယွၤအမဲာ်ညါအံၤန့ၣ်လီၤ. အဝဲအံၤန့ၣ် ပကိးလၢ centralization အခီပညီန့ၣ်န့ၣ် ပှၤကလုာ်ကအိၣ်ဒီးတၢ်ဃူတၢ်ဖိးအဂီၢ်န့ၣ် အ central ကဘၣ်အိၣ်, အစီၤပၤအလီၢ်ခၢၣ်သး အတၢ်ဘူၣ်တၢ်ဘါ အလီၢ်ခၢၣ်သး အတၢ်စိတၢ်ကမီၤအလီၢ်ခၢၣ်သးန့ၣ် ကဘၣ်အိၣ်ဝဲလီၤ. ပမှံပှၢ်မၤထါဒီးစံးဝဲဒၣ် ပဃူန့ၣ်ပပိာ်လီၤ. ပပိာ်န့ၣ်ပပိာ်လီၤ, ပပိာ်ဒီးပပှံာ်လီၤ, ပပှံာ်ဒီးပကျၢၤလီၤ. အဃိသတးန့ၣ်ဒီး ပမ့ၢ်အိၣ်ဃူအိၣ်ဖိးန့ၣ်ဒီး အဝဲအံၤန့ၣ် ပကအိၣ်ဂၢၢ်အိၣ်ကျၢၤဒီးဘီမုၢ်ကဒိၣ်ထီၣ်ထီထီၣ်ဝဲ တဘိယူၢ်ဃီအံၤန့ၣ်လီၤ. နသးဒၣ်နဲ ကဘၣ်အိၣ်ဃူအိၣ်ဖိး ဒီးကစၢ်ယွၤ, နဟံၣ်ဖိဃီဖိကဘၣ်အိၣ်ဃူအိၣ်ဖိး, နဒူၣ်ဖိထၢဖိ ဒူသဝီတၢ်အိၣ်ဖှိၣ်ဖိ ကဘၣ်အိၣ်ဃူအိၣ်ဖိးလၢကစၢ်ယွၤအဘျုး, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤအတၢ်ဂံၢ်တၢ်ဘါဒၣ်ဝဲအပူၤလီၤ. နသးဒၣ်နဲ မ့တမံၤ မ့ၢ်တဃူတဖိးလိာ်သကိးအသးဒီး နဒူၣ်ဖိထၢဖိ ဟံၣ်ဖိဃီဖိ ဒူသဝီတၢ်အိၣ်ဖှိၣ်ဖိအဃိသတးန့ၣ်ဒီး အဝဲန့ၣ်န့ၣ် နကအိၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခု တၢ်န့ၢ်ဂံၢ်န့ၢ်ဘါတသ့ဝဲဒၣ်ဘၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ်မ့ၢ်ဝဲဒၣ် သးနံၣ် 30 ကဲစီၤပၤ, 40 နံၣ်ပၢတၢ်ဒီးယွၤ, မ့ၢ်ဝဲဒၣ်ဖဲအဆၢဖိ 1 ပလၢ 5 အံၤန့ၣ်လီၤ. စီၤဒၤဝံးကွၢ် အသးအိၣ် 30, သးနံၣ် 30 ကဲစီၤပၤ, 40 နံၣ်ပၢတၢ်ဒီးယွၤအံၤန့ၣ်လီၤ. စီၤဒၤဝံးကွၢ်သိလၢပှၢ်လၢ်ကျါန့ၣ် 12 နံၣ်လီၤ. အဝဲဒ်စီၤပၤစီၤစီလူး အပှၤဒ့တနၢ်, အပှၤဒ့တနၢ်လၢအမုာ် ဒီးသူၣ်ဝံၣ်သးဆၢတၢ်လၢအသ့တဂၤအသိးန့ၣ်န့ၣ် အဝဲဒၣ်ဖဲ 17 နံၣ် ဒီး 18 နံၣ် အဝဲအဘၢၣ်စၢၤဝဲန့ၣ်န့ၣ် အဝဲဒၣ်မၤဝဲဒၣ် Saul musician လီၤ. ဒီးလၢအသးအိၣ် 30 အကပိာ်ကပၤ ဖဲအသးအိၣ် 30 ဃၣ်ဃၣ်ဝဲန့ၣ်န့ၣ် အဝဲကဲလီၤဝဲဒၣ် hero လီၤ. အဝဲကဲလီၤဝဲဒၣ် from zero to hero လီၤ. အဝဲဒၣ်န့ၣ်လၢ zero ဒီးအဝဲကဲထီၣ်ဘၣ်ဆူ hero ဒီးပှၤအံၣ်စရ့လးဖိသ့ၣ်တဖၣ် ဒီးကစၢ်ယွၤဖှူအီၤလၢသိအံၤန့ၣ်လီၤ. တုၤအသးအိၣ် 70 န့ၣ် အဝဲကဲစီၤပၤ အသးအိၣ် 70 လီၤ. လၢဃ့ဘြိၣ် လၢယူဒၤအဖီခိၣ်န့ၣ်န့ၣ် အဝဲကဲစီၤပၤနွံနံၣ်တခီ, ဒီးလၢယရူၤၡလ့ၣ် လၢယူဒၤဒီး အခီပညီန့ၣ်န့ၣ် အံၣ်စရ့လးအဖီခိၣ်န့ၣ် 33 နံၣ်ဃၣ်ဃၣ်န့ၣ်လီၤ. အဝဲအဘီအမုၢ်န့ၣ်န့ၣ် စးထီၣ်ဒၣ်လၢဒၣ် ပီၣ်လဲၣ်သံ ဒီးဆူကလံၤထံးတခီ, ကလံၤစိးတခီန့ၣ်လီၤ. ပီၣ်လဲၣ်သံဒီးဆူကလံၤစိးတခီ, ထီၣ်ဆူကၤလံၤလါ, ဒီးထီၣ်ဆူထးခီနီၣ် ဒီးအဝဲလၢပၢၢ်တုၤဆူ Euphrates ဒီးအဝဲန့ၣ်န့ၣ် အမံးလးအိၣ်လၢအကထိ အကထိသ့ၣ်တဖၣ်အံၤန့ၣ်လီၤ. အဝဲအဘီအမုၢ်လဲၤဝဲဒိၣ်မးအံၤန့ၣ်လီၤ. တၢ်မၤလိတၢတမံၤန့ၣ်န့ၣ် မ့ၢ်ဝဲဒၣ်သးနံၣ် 30 ကဲစီၤပၤ, 40 နံၣ်ပၢတၢ်ဒီးယွၤအံၤန့ၣ်လီၤ. အဆၢဒိၣ် 5 အဆၢဖိ 1 ပလၢ 5, ဒီးအံၣ်စရ့လးအဒူၣ်ခဲလၢာ် ဟဲဆူစီၤဒၤဝံးအအိၣ်လၢဃ့ဘြိၣ်, ဒီးကတိၤတၢ်ဒီးစံးဝဲဒၣ်, ကွၢ်ကွၢ်, ပမ့ၢ်နဃ့ဒီးနညၣ်လီၤ. အခီယူဒၤအဒူၣ်ဒုဒီးအိၣ်လၢစီၤဒၤဝံးအတၢ်ပၢပူၤလီၤ. အခဲအံၤန့ၣ်န့ၣ်ဒီး အံၣ်စရ့လးအဒူၣ်ယဲန့ၣ်န့ၣ် ဟဲဒီးတဲဘၣ်စီၤဒၤဝံးလၢအဝဲဒၣ် ပမ့ၢ်နဃ့ဒီးနညၣ်လီၤ. အခီပညီ ပမ့ၢ်ဒၣ်တသွံၣ်ဃီတညၣ်ဃီ, တဒူၣ်ဃီတထၢဃီ, ဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. ဒီးလၢထံလၢမူခိၣ်လၢစီၤစီလူးကဲစီၤပၤအဖီခိၣ်န့ၣ် နမ့ၢ်ပှၤလၢအလဲၤဆှၢထီၣ်, ဒီးဟဲဆှၢနုာ်အံၣ်စရ့လး, ဒီးယွၤစံးဘၣ်နၤ, နဘၣ်ကစၢ်ယွၤဆှၢထီၣ်ဆှၢလီၤအီၤ, ကစၢ်ယွၤအိၣ်ဒီးအီၤ, လၢဟးထီၣ်ဒုးတၢ်မ့ၢ်ဂ့ၤ ဟဲက့ၤမ့ၢ်ဂ့ၤန့ၣ်လီၤ. လၢစီၤပၤစီၤစီလူးအဆၢကတီၢ်ဒီး ကွၢ်က့ၤယပှၤဂီၢ်မုၢ်အံၣ်စရ့လး, ဒီးနကဲထီၣ်အံၣ်စရ့လးအခိၣ်လီၤ. ဒီးအံၣ်စရ့လးအပှၤသူၣ်က့သးပှၢ်ဟဲဆူစီၤပၤအအိၣ်လၢဃ့ဘြိၣ်အပူၤ, ဒီးစီၤပၤဒၤဝံးအၢၣ်လီၤအီလီၤတၢ်ဒီးအီၤလၢဃ့ဘြိၣ်အပူၤလၢယွၤအမဲာ်ညါ, ဒီးအဝဲသ့ၣ်ဖှူစီၤဒၤဝံးလၢစီၤပၤလၢအံၣ်စရ့လးအဖီခိၣ်လီၤ. ဒီးလၢစီၤဒၤဝံးကဲထီၣ်သီစီၤပၤန့ၣ် အသးပှၢ်အနံၣ် 30, ဒီးကဲစီၤပၤအနံၣ် 40 လီၤ. ကဲစီၤပၤလၢယူဒၤအဖီခိၣ်နွံနံၣ် ဒီးဃုလါ, ဒီးလၢဃ့ဘြိၣ်အပူၤ, ဒီးကဲစီၤပၤလၢအံၣ်စရ့လးခဲလၢာ်, ဒီးယူဒၤအဖီခိၣ် 33 နံၣ်လၢယရူၤၡလ့ၣ်အပူၤန့ၣ်လီၤ. အဃိသတးန့ၣ်ဒီး ဒ်ကစၢ်ယွၤ စီၤၡမူၤအလးဖှူအီၤလၢသိအသိးန့ၣ် မုၢ်မဆါတနံၤညါအံၤဒ်ဒီး လၢပှၤခဲလၢာ်အတၢ်ဘၣ်သူၣ်ဘၣ်သး ကိးထံကိးကီၢ်ဒဲးနီၤ ဒူၣ်ဖိထၢဖိခဲလၢာ် ပှၤကိးဒူၣ်ဒဲး အတၢ်ဘၣ်သးအပူၤန့ၣ်န့ၣ် အဝဲကဲထီၣ်ဘၣ်စီၤပၤထဲတဂၤဧိၤ, ဒီးတၢ်ဒုးတၢ်ယၤတအိၣ်လၢအဘီအမုၢ်ပူၤဘၣ်န့ၣ်လီၤ. တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် ဒၤဝံးမၤန့ၢ်စံယိၣ်တိၣ် လဲၤတၢ်ဒီးယွၤအကျဲပိာ်, အခီပညီ တိၣ်ဧိၤတၣ်ဧိၤဆၢဒ်ဒီး တနီၤနီၤဆၢန့ၣ်န့ၣ် ပှၤဖလ့ၡသးပူၤန့ၣ် ဟဲနုာ်ဒီးမၤန့ၢ်ဝဲ, ဒီးခဲအံၤန့ၣ် အဝဲမၤန့ၢ်က့ၤ တိၣ်ဧိၤတၣ်ဧိၤ မၤန့ၢ်က့ၤဝ့ၢ်ယရူၤၡလ့ၣ်ဝဲဒၣ်အီၤဒီးနီၤ, အဝဲအိၣ်လၢဃ့ဘြိၣ်ဒီးဘၣ်လဲၤမၤန့ၢ်က့ၤဝဲဒၣ်ဝ့ၢ်ယရူၤၡလ့ၣ်, စီၤဒၤဝံးလဲၤတၢ် ဒီးကစၢ်ယွၤဒုးဒိၣ်ထီၣ်အီၤလီၤ. အဝဲန့ၣ်ဖဲအဆၢဖိ 10 န့ၣ်စံးဝဲဒၣ်, ဒီးစီၤဒၤဝံးလဲၤတၢ်ဒီးဒိၣ်ထီၣ်ဒီးယွၤ, တၢ်သုးမုၢ်ဂီၢ်မုၢ်အကစၢ်အိၣ်ဒီးအီၤလီၤ. တၢ်သုးမုၢ်ဂီၢ်မုၢ်အကစၢ်ယွၤမ့ၢ်အိၣ်ဒီးပှၤန့ၣ်န့ၣ် အဝဲတၢ်အိၣ်မူန့ၣ်န့ၣ် ဒိၣ်ထီၣ်ထီထီၣ်ဝဲဒၣ်တနဲၣ်နဲၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 6 ပလၢ 16 လီၤ. ဒီးစီၤပၤဒီးပှၤကညီ လဲၤဝဲဆူယရူၤၡလ့ၣ် ဆူပှၤယ့ၤဘူၣ်ဖိပှၤကီၢ်ဖိအအိၣ်လၢအကတိၤတၢ်ဒီးစီၤဒၤဝံး, ဒီးစံးဝဲဒၣ်, နမ့ၢ်စိာ်ထီၣ်ကွံာ်ပှၤမဲာ်ဘျီၣ်, ဒီးပှၤခီၣ်ဟးဂီၤဘၣ်ဒီး နတဟဲနုာ်ဘၣ်ဖဲအံၤဘၣ်. စံးဝဲစီၤဒၤဝံး, ဟဲနုာ်ဖဲအံၤတသ့ဘၣ်. အခီပညီန့ၣ်န့ၣ် လၢဝ့ၢ်ညါပူၤန့ၣ် ပှၤလၢအကဒုးဆၢနၤန့ၣ်န့ၣ် အခီပညီတဘၣ်တဲပှၤဂံၢ်ဆူၣ်ဘါဆူၣ်လံ. ပှၤအဂံၢ်စၢ်ဘါစၢ်ဖိယဲန့ၣ် ကခီၣ်အနၤလီၤ. တလိၣ်ပှၤခီၣ်နၤလၢ ပှၤအဂံၢ်ဆူၣ်ဘါဆူၣ်. အခီပညီန့ၣ် ပှၤအဂံၢ်စၢ်ဘါစၢ်ဖိယဲန့ၣ် ဒၣ်လဲာ် နမ့ၢ်တနၢၤအဃိသတးန့ၣ်န့ၣ်ဒီး ပှၤအမဲာ်ဘျီၣ် ပှၤအခီၣ်ဟးဂီၤယဲန့ၣ် နမ့ၢ်တ တနၢၤအဃိသတးန့ၣ်ဒီး အခီပညီနနုာ်လီၤဝ့ၢ်ပူၤန့ၣ်တသ့ဘၣ်. စီၤဒၤဝံးမၤနုၤစံယိၣ်တိၣ်လီၤ. အဝဲန့ၣ်မ့ၢ်စီၤဒၤဝံးအဝ့ၢ်လီၤ. ဒီးလၢခံန့ၣ်စီၤဒၤဝံးလဲၤနုာ်ဒီးမၤန့ၢ်ဝဲလီၤ. ဒီးစီၤဒၤဝံးစံးဝဲလၢမုၢ်တနံၤန့ၣ် ဖဲဒၣ်ပှၤလၢအထီၣ်ဘးထံကျိ, ဒီးကျီကွံာ်ပှၤယဘူၣ်ဖိ, ဒီးပှၤခီၣ်ဟးဂီၤဒီးပှၤမဲာ်ဘျီၣ်လၢစီၤဒၤဝံးအသးဟ့အီၤတဂၤန့ၣ် ကကဲထီၣ်တၢ်အခိၣ်လီၤ. မၤသးဒ်န့ၣ်ဒီး ပှၤစံးဝဲလၢပှၤမဲာ်ဘျီၣ်ဒီးပှၤအခၣ်ဟးဂီၤ တဘၣ်ဟဲနုာ်ဘၣ်လၢဟံၣ်ပူၤဘၣ်. အခီပညီန့ၣ် ပှၤကဘၣ်သးဆူၣ်သးဒူ ဒ်စီၤဒၤဝံးအသိးလၢ ကအဲၣ်ဒိးမၤဟးဂီၤကွံာ်အဒုၣ်အဒါ ပှၤယဘူၣ်ဖိယဲန့ၣ်, ဒ်သိးထံကျိထံထီၣ် ထံပြံၣ်လီၤအသးအသိးန့ၣ်ဒီး ထံသဟီၣ်ဆူၣ်အသိးန့ၣ် ကဘၣ်လဲၤနုာ်ဒီးကဘၣ်လဲၤမၤနၢၤတၢ်လီၤ. အဆၢဖိ 9 န့ၣ်ဒီး စီၤဒၤဝံးအိၣ်ဝဲလၢတိာ်ပူၤဒီးယုၢ်အမံၤလၢစီၤဒၤဝံးအဝ့ၢ်, ဒီးစီၤဒၤဝံးသူၣ်တၢ်ဝးတရံးလၢမံလိာ်ဒီးလၢအပူၤလီၤ. ဒီးစီၤဒၤဝံးလဲၤတၢ်ဒီးဒိၣ်ထီၣ်ဒီးယွၤ, တၢ်သုးမီၢ်မုၣ်ကစၢ်အိၣ်ဒီးအီၤလီၤ. ဒီးစိာ်အစီၤပၤဃံရၣ် မၢလီၤအကလုၢ်တဖၣ်ဆူစီၤဒၤဝံးအဂီၢ်ဒီး ဟ့ၣ်ယုၢ်သ့ၣ်ဆိအ့ရ့ၣ်တဖၣ် ဒီးပှၤမၤတၢ်လၢသ့ၣ်သ့, ဒီးပှၤမၤတၢ်လၢလၢၢ်သ့, ဒီးအဝဲသ့ၣ်မၤစီၤဒၤဝံးအဟံၣ်တဖျၢၣ်လီၤ. စီၤဒၤဝံး မၤန့ၢ်က့ၤဝ့ၢ်ယရူၤၡလ့ၣ်ဒီးသူၣ်ထီၣ်ဘှီထီၣ်ဝ့ၢ်ယရူၤၡလ့ၣ်ခဲခါ ဆၢကတီၢ်န့ၣ်စိာ်, အဝဲန့ၣ်အိၣ်လၢကလံၤစိးတခီန့ၣ်, အိၣ်လၢပီၣ်လဲၣ်ကၢၢ်န့ၣ်လီၤ. Tyre ဃီဒီး Sidon စိာ်စံဒိၣ်ယဲန့ၣ်, အဝဲစိာ်အစီၤပၤန့ၣ်ဟဲဒီးမၤပှၤလၢအသူၣ်သ့ၣ်သ့, ကျီသ့ၣ်သ့, မၤသ့ၣ်သ့, အခီပညီန့ၣ်န့ၣ် ဟဲမၤန့ၢ်စီၤဒၤဝံး, ဒီးစီၤဒၤဝံးသ့ၣ်ညါဝဲလၢယွၤပာ်ဂၢၢ်ပာ်ကျၢၤလၢစီၤပၤလၢအံၣ်စရ့လးအဖီခိၣ် ဒီးလၢအပာ်ထီၣ်ထီအဘီအမုၢ်လၢ အံၣ်စရ့လးအပှၤဂီၢ်မုၢ်အဃိလီၤ. ဒီးလၢအဟဲလၢဃ့ဘြိၣ်အလီၢ်ခံန့ၣ် စီၤဒၤဝံးထံၣ်န့ၢ်အသံၣ်အမါဒီးအမါတဖၣ်လၢယရူၤၡလ့ၣ်အပူၤဒီး တၢ်ဆံးစၢ်န့ၢ် ဒ်အဖိမုၣ်ဒီးအဖိခွါ လၢစီၤဒၤဝံးအဂီၢ်လီၤ. ဒီးပှၤလၢအအိၣ်ဖျဲၣ်ထီၣ်လၢအဂီၢ်လၢဝ့ၢ်ယရူၤၡလ့ၣ်တဖၣ် အမံၤမ့ၢ်စီၤၡမူၤ, ဒီးစီၤၡိဘၣ်, ဒီးစီၤနၤသၣ်, စီၤၡိဘၣ်, စီၤနၤသၣ်, စီၤၡလိမိၣ်, စီၤယံၤဘဃး, ဒီးစီၤအလံၡူ, ဒီးစီၤဖံန့ၣ်ဖ့း, ဒီးစီၤယၤဖံး, ဒီးစီၤအလံၡမၤ, ဒီးစီၤအလံဒၤ, ဒီးစီၤအလံဖလ့လီၤ. အဝဲန့ၣ်မ့ၢ်စီၤဒၤဝံး အဒူၣ်ဖိထၢဖိ အဟံၣ်ဖိဃီဖိယဲန့ၣ် အါထီၣ်ဒိၣ်ထီၣ်ဆူၣ်ထီၣ် လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ တုၤဒၣ်လဲာ်စိာ်စံဒိၣ်ယဲန့ၣ်ဒီး အခီပညီန့ၣ် မၤန့ၢ်တၢ်လၢအဂီၢ် မၤဃူမၤဖိးတၢ်အံၤန့ၣ်လီၤ. စီၤဒၤဝံးန့ၣ် လဲၤတၢ်ဒီးကစၢ်ယွၤဒီးစီၤဒၤဝံးန့ၣ် ဒိၣ်ထီၣ်ဝဲလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ယွၤဘျၢၣ်ဖျိလၢပမဲာ်ညါ, ဒၤဝံးမၤနၢၤကွံာ်ဒုၣ်ဒါ, ယွၤဘၢၣ်ဖျိတၢ်, တၢ်လၢနဘၢၣ်ဖျိတၢ်စံးယၤန့ၣ်န့ၣ် အခီပညီန့ၣ်န့ၣ် နဘၣ်မၤအီၤကီကီခဲခဲလီၤ. ဘၢၣ်ဖျိဝဲဒၣ် ဒ်သိးကတိဖျိတၢ်ကန့ၢ်အဂီၢ်န့ၣ် အဝဲ စီၤဒၤဝံးတဲဒၣ်လၢ ယွၤဘၢၣ်ဖျိတၢ်လၢယမဲာ်ညါလီၤ. အဆၢဖိ 20 န့ၣ်စံးဝဲဒၣ်, အဝဲအခၢၣ်သးဝဲဒီးစံးဝဲဒၣ်, ယွၤဘၢၣ်ဖျိတၢ်လၢယမဲာ်ညါလၢယဒုၣ်ယဒါအဖီခိၣ်, ဒ်ထံဘၢၣ်ဖျိတၢ်အသိး, ဒီးအဆၢဖိ 24 လၢအကတၢၢ်တုၤ 20, ယွၤကလဲၤလၢနမဲာ်ညါ ဒ်သိးအကျီကွံာ်ပှၤဖလံးစတံးဖိအသုးမုၢ်န့ၣ်လီၤ. ယွၤဘၢၣ်ဖျိတၢ်, ယွၤလဲၤတၢ်လၢပမဲာ်ညါ, ဒ်သိးဒီးပကမၤနၢၤကွံာ်ပဒုၣ်ပဒါ, တၢ်ကီတၢ်ခဲ, တၢ်တံာ်မုၢ်တံာ်တာ်, တၢ်အၢတၢ်သီသ့ၣ်တဖၣ်အံၤန့ၣ်လီၤ. မုၢ်မဆါတနံၤညါ တၢ်ဆူးတၢ်ဆါအိၣ်, တၢ်ပှ့ၤတၢ်ကလံၤအိၣ်, တၢ်ဒုးတၢ်ယၤအိၣ်, တၢ်လီၤမုၢ်လီၤဖးသ့ၣ်တဖၣ်အိၣ်, တၢ်တဃူတဖိးသ့ၣ်တဖၣ်အိၣ်, အဃိသတးန့ၣ် တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အိၣ်ကလုာ်, အဝဲန့ၣ်ကစၢ်ယွၤကဘၣ်လဲၤဘၢၣ်ဖျိတၢ်, ကစၢ်ယွၤကဘၣ် တၢ်တဃူတဖိးအလီၢ်န့ၣ် ကစၢ်ယွၤကမၤဃူမၤဖိးဆိပာ်တဂၤတၢ်, တၢ်ဒုးတၢ်ယၤအီၤ ကစၢ်ယွၤကမၤဃူမၤဖိးတဂၤတၢ်, တၢ်ဖှီၣ်တၢ်ယာ်အဆၢကတီၢ်န့ၣ် ကစၢ်ယွၤကဒုးအိၣ်ထီၣ်ဝဲဒၣ်, အခီပညီန့ၣ် တၢ်အီၣ်ကုၢ်အီပှဲၤအလီၢ်သ့ၣ်တဖၣ် အဝဲန့ၣ်ကစၢ်ယွၤကဘၣ်ဘၢၣ်ဖျိတၢ်, အဃိသတးန့ၣ်ဒီး ယွၤဘၢၣ်ဖျိလၢယမဲာ်ညါ, ဒၤဝံးမၤနၢၤကွံာ်ဒုၣ်ဒါလီၤ. ဒီးတုၤပှၤဖလံး အဆၢဖိ 17 ပၢၢ်လၢ 25 လီၤ. ဒီးတုၤပှၤဖလံးစတံးဖိနၢ်ဟူဝဲလၢ ပှၤဖှူစီၤဒၤဝံးလၢစီၤပၤလၢအံၣ်စရ့လးအဖီခိၣ်ဒီး ပှၤဖလံးစတံးဖိဟဲဃုစီၤဒၤဝံးဒီး စီၤဒၤဝံးနၢ်ဟူဝဲဒီးလဲၤလီၤဝဲဆူတိာ်ပူၤလီၤ. ကီၢ်ပှၤလုၢ်ချုးအသးသမူန့ၣ်, အဃိသတးန့ၣ် အဝဲဒၣ်ဘၣ်ပာ်ခူသူၣ်အသး ဒီးပှၤဖလံးစတံဖိဟဲဒီးတလၤထီၣ်အသး လၢကစၢၢ်ကဆူးရၤဖးအပူၤလီၤ. အခီပညီန့ၣ် ပှၤယဲန့ၣ်ကဟဲဒုးတၢ်လီၤ. စီၤဒၤဝံးအံၤန့ၣ် ဘၣ်ပာ်ခူသူၣ်အသး, ဒီးစီၤဒၤဝံးသံကွၢ်တၢ်လၢယွၤဒီးစံးဝဲဒၣ်, ယဘၣ်လဲၤထီၣ်ဆူပှၤဖလံးစတံဖိအအိၣ်န့ၣ်ဧါ. နကဟ့ၣ်လီၤအီၤလၢယစုပူၤဧါ. ဒီးယွၤစံးဘၣ်စီၤဒၤဝံး, လဲၤထီၣ်တက့ၢ်, အဂ့ၢ်ဒ်အံၤ, ယဟ့ၣ်လီၤကွံာ်ပှၤဖလံးစတံဖိလၢနစုပူၤသပှၢ်တၢၢ်လီၤ. ဒီးစီၤဒၤဝံးဟဲဝဲဆူဘၤလပရၤစံၤ, ဒီးစီၤဒၤဝံးကျီကွံာ်အီၤဖဲန့ၣ်, ဒီးစံးဝဲဒၣ်, ယွၤဘၢၣ်ဖျိတၢ်လၢယမဲာ်ညါလၢယဒုၣ်ယဒါအဖီခိၣ်, ဒ်ထံဘၢၣ်ဖျိတၢ်အသိးန့ၣ်လီၤ. မၤသးဒ်န့ၣ်ဒီး ယိာ်ဝဲတၢ်လီၢ်အမံၤလၢ ဘၤလပရၤစံၤလီၤ. ဒီးအဝဲသ့ၣ်တဖၣ်န့ၣ် လဲၤသဒၣ်အတၢ်ဂီၤတဖၣ်, ဒီးစီၤဒၤဝံးအပှၤကညီစူးကွံာ်အီၤလီၤ. ဒီးပှၤဖလံးစတံဖိဟဲထီၣ်ကဒီးတစုဒီးတလၤထီၣ်အသးလၢကစၢၢ်ကဆူးရၤဖးအပူၤလီၤ. ဒီးတုၤစီၤဒၤဝံးသံကွၢ်တၢ်လၢယွၤဒီး အဝဲဒၣ်စံး, နတဘၣ်လဲၤထီၣ်ဘၣ်, လဲၤတရံးလၢအချၢဃံဒီးဟဲဆူအိၣ်သဃီဒီးပံၤတလိပကၤတဖၣ်န့ၣ်တက့ၢ်. ဒီးတၢ်မၤအသးလၢ တုၤနနၢ်ဟူတၢ်အသီၣ်လၢပံၤတလိပကၤအခံဒီး နဘၣ်ထိၣ်ဂဲၤနသးလီၤ. အဂ့ၢ်ဒ်အံၤ, တုၤယွၤအစုကလဲၤတၢ်လၢနမဲာ်ညါဒ်သိးအကျီကွံာ်ပှၤဖလံးစတံဖိအသုးမုၢ်န့ၣ်လီၤ. ဒီးစီၤဒၤဝံးမၤဝဲဒ်ယွၤမၤလိာ်အီၤအသိးဒီးကျီကွံာ်ပှၤဖလံးစတံဖိလၢက့ဘၣ်ပၢၢ်လၢ နဟဲတုၤလၢက့စ့ၣ်လီၤ. အဃိသတးန့ၣ်ဒီး အဝဲသ့ၣ်မၤနၢၤကွံာ်ဝဲဒၣ်အဒုၣ်အဒါ ခဲလၢာ်ခဲဆ့မ့ၢ်လၢယွၤဘၢၣ်ဖျိတၢ် ဒီးယွၤလဲၤတၢ်လၢအမဲာ်ညါလီၤ. တၢတဘျီန့ၣ် ဘၣ်မၤဝဲအ strategy တမျိုး, ဒီးခံဘျီတဘျီန့ၣ် ဘၣ်လဲၤတရံးဝဲလၢအချၢဃံ, ဒီးကစၢ်ယွၤအိၣ်ဒီးအဝဲသ့ၣ်ဒီးကစၢ်ယွၤဆိၣ်ဂ့ၤအီၤလီၤ. နလဲၤလိၤလိၤမ့ၢ်ဂ့ၤ, နလဲၤတရံးမ့ၢ်ဂ့ၤ, တုၤကစၢ်ယွၤအိၣ်ဒီးနၤန့ၣ်ဒီး ကစၢ်ယွၤကဟ့ၣ်နၤတၢ်မၤနၢၤအံၤန့ၣ်လီၤ. တဘျီတခီၣ်ပတၢ်အိၣ်မူန့ၣ် ပဘၣ်လဲၤတရံးတၢ်, ပတလဲၤတုၤတဘျီဃီဘၣ်. တဘျီတခီၣ်န့ၣ် ပဘၣ်လဲၤလိၤလိၤလီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံတတီၤအံၤ သိၣ်လိပဝဲဒၣ်သ့ၣ်တဖၣ်လၢ ပှၤတဒူၣ်ဃီန့ၣ်န့ၣ် ကဲလီၤက့ၤပှၤတကလုာ်ဃီအဃိသတးန့ၣ်ဒီး ပစံးဘျုးကစၢ်အဘျုးအဖှိၣ်, ဒီးဒုၣ်ဒါသ့ၣ်တဖၣ်တမၤနၢၤအဝဲသ့ၣ်ဘၣ်. မ့ၢ်တခီန့ၣ် အဝဲသ့ၣ်မၤနၢၤဒုၣ်ဒါဒီးဒုၣ်ဒါသ့ၣ်တဖၣ်န့ၣ် မၤဂ့ၤအီၤဒီးအတံၤသကိးအါထီၣ်အဃိသတးဒီးတၢ်ဘျုးလီၤ. ပတၢ်အိၣ်မူပူၤ ကစၢ်ယွၤဧၢ, နကလဲၤတၢ်ဒီးပှၤ, ပကလဲၤတၢ်ဒီးနၤ, နကဘၢၣ်ဖျိတၢ်လၢပမဲာ်ညါ, ဒီးနကကျဲၤတၢ်လၢပမဲာ်ညါလၢတၢ်ကီတၢ်ခဲ တၢ်တမုာ်တံာ်တာ် တၢ်ဆူးတၢ်ဆါခဲလၢာ်အပူၤန့ၣ်, နသးမုာ်စီဆှံကမၤတၢ်, နစိနကမီၤကမၤတၢ် ပူၤဖျဲးဒီး တၢ်အၢတၢ်သီ တၢ်ခံးတၢ်နၤ တၢ်ပျံၤတၢ်ဖုး တၢ်ကူၣ်အၢစၢၤသီ အကလုာ်လုာ်မံၤကသ့န့ၣ် မၤစၢၤက့ၤပှၤ, ဒီးပဃ့ဒီးသးကညီၤလၢနကဆိၣ်ဂ့ၤက့ၤပှၤကလုာ်, ဒီးကလုာ်ဂၤတဖၣ်ဒီးထံဖိကီၢ်ဖိသ့ၣ်တဖၣ် ဘၣ်ဃ့ၢ်မှံဟးဖျိး ဘၣ်ကီဘၣ်ခဲ ဘၣ်ဆူးဘၣ်ဆါ လီၤဘှံးလီၤတီၤလၢ နံၣ်ဧိၤလါဧိၤသ့ၣ်တဖၣ်အပူၤ ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ, ဒီးဟ့ၣ်က့ၤပှၤတၢ်ဂံၢ်တၢ်ဘါ တၢ်စိတၢ်ကမီၤ တၢ်မၤနၢၤ တၢ်တီတၢ်လိၤ တၢ်စီတၢ်ဆှံ ဒီးပကအိၣ်မူက့ၤဒ်ပှၤအသီတကလုာ်လၢကစၢ်ယွၤအဂီၢ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.